နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်တခါနၤ ကဲထီၣ်ဝဲဒၣ်အသးလၢ จังหวัดสุรินทร์ န့ၣ် တၢ်ကဲထီၣ်သးန့ၣ် ကကနၤဧၢ ပုၢ်ဖိဝဲၢ်ဖိ ပှၤဒွဲၣ်ထီၣ်ဝဲဒၣ်မ့ၣ်ပိူၤတဖျၢၣ်န့ၣ် ယဆိကမိၣ်သးကဟးထီၣ်လၢကညီကီၢ်ဧါ မ့တမ့ၢ်ဘၣ်ခီဒီးလၢထံဆၢကီၢ်ဆၢ လၢတၢ်လီၢ်တတီၤတီၤ မ့ၣ်ပိူၤဖးဒိၣ်တဖျၢၣ်န့ၣ် အကပၤန့ၣ်အိၣ်ဝဲဒၣ်ဒီးပှၤကညီနီတယၢ်အဂီၢ် ဒွဲၣ်ထီၣ်ဝဲဒၣ်တၢ်လီၢ်တၢ်ကျဲဒ်သိးယတဲန့ၣ် မ့ၢ်တၢ်လီၢ်ဖဲလဲၣ်ဒုးတဲတဘၣ်ဘၣ် အတၢ်ယူၤထီၣ်ဝဲဒၣ်လၢမူခိၣ်န့ၣ် လဲၤလီၤတဲာ်ဝဲဒၣ်လၢယိၤကီၢ်လၢဖးအံသးလၢ จังหวัดสุรินทร์ န့ၣ် အဃိသတးဒီးန့ၣ် ပှၤလၢ สุรินทร์ ထီၣ်န့ၣ်ဒီး တထံၣ်ဘၣ်တၢ်ကကါအံၤနီခဲနီခီၣ်ဘၣ် ပှၤသံတဖျၢၣ်တဲဝဲဒၣ် ဖုသံဘျီဂီၤဒီတဝီန့ၣ်လီၤ တဲဝဲ. တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ Amarin TV အဝဲကွဲးလီၤတၢ်ကစီၣ်ခိၣ်တီကကါအံၤ တဲဝဲဒၣ်လၢ ด่วนแตกตื่นทั้งหมู่บ้าน คมยักษ์ปริศนาติดธงพม่าร่วงกลางสุรินทร์ အဝဲန့ၣ်မ့ၢ်တၢ်ကစီၣ်အခိၣ်တီနီၤ တဲဝဲဒၣ်လၢဖုသံဘျီဂီၤဘၣ်မၤသးဒီသဝီတဲဝဲ မ့ၣ်ပိူၤတဖျၢၣ်န့ၣ် တသ့ၣ်ညါခီၣ်ထံးခီၣ်ဘိဘၣ် မ့ၢ်အအိၣ်ဟးထီၣ်ဖဲလဲၣ် အဟဲဖဲလဲၣ်တဲတဘၣ်ဘၣ်တဲဝဲဒၣ် အဟဲလီၤတဲာ်ဝဲဒၣ်လၢယိၤကီၢ်လၢ จังหวัดสุรินทร์ လၢဖးအံသးန့ၣ် အကပၤလီၤန့ၣ် အိၣ်ဒီးနီတယၢ်တခါ နီတယၢ်တခါန့ၣ်ဒုးမ့ၢ်ဝဲဒၣ်ပှၤကညီနီတယၢ် ဘၣ်ဆၣ်ယိၤအတၢ်ကစီၣ်ခိၣ်တီကွဲးဝဲဒၣ်လၢပယီၤနီၢ်ကီၢ်န့ၣ်ဒုးမ့ၢ်ဝဲဒၣ် ပှၤကညီအနီတယၢ်န့ၣ်လီၤ. တၢ်တခါအံၤလဲၤသးဖးသ့နၤ, ယဆိကမိၣ်သးပှၤမ့ၢ်ဒွဲၣ်ထီၣ်ဝဲဒၣ်ဖဲကညီနံၣ်ထီၣ်သီဖဲမဂီၤဒီးမ့ၢ်လီၤ ယဆိကမိၣ်မး, အတၢ်န့ၣ်ဒုးလဲၤဝဲဒၣ်တၢ်န့ၣ် ဘူးကဒီတနံၤကျၢၤက့နၤ ဟးထီၣ်လၢမုၢ်ဂီၤခီလဲၤတုၤဝဲဒၣ်လၢဖးအံသးန့ၣ် လၢမုၢ်ဃ့လီၤတကပၤ, အတၢ်န့ၣ်ချ့တဘၢသီဒီးမီၤတကါလဲၤတၢ်က့လီၤ ပှၤတဂၤဧၢ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 19, 12, 2025, ဖဲဟါခီလီၤ 6 နၣ်ရံၣ် 57 ပနံး ဘူးကတုၤ 7 နၣ်ရံၣ်ခီ, ကွဲးလီၤဝဲဒၣ်ဖဲပူၤကွံာ်တယံာ်ဘၣ်အံၤလီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်ခိၣ်တီဖီလာ်န့ၣ် တဲဝဲဒၣ်ပှၤတဂၤဧၢ, တဲဝဲတုၤမ့ၢ်လၢမ့ၣ်ပိူၤတဖျၢၣ်န့ၣ် လဲၤယူၤထီၣ်ဝဲဒၣ်ဝံၤဘျီန့ၣ်ဒီး လဲၤကလီၤတဲာ်ဝဲဒၣ်လၢန့ၣ်ဒီး ဘူးလီၤဘူးလီၤန့ၣ် ပှၤသဝီဖိလၢအအိၣ်လၢတၢ်ပျီပူၤလၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ဒီး ကိးလီၤဝဲဒၣ်အသးန့ၣ် ကယၢ်ပာ်ကလၤန့ၣ် ပျဲညါန့ၣ် ပှၤသဝီဖိအဂၤလၢကယၤတဲဝဲဒၣ်, လဲၤကွၢ်သကိးဝဲဒၣ်မ့ၣ်ပိူၤလၢဟဲလီၤတဲာ်တဖျၢၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲတၢ်ကဲထီၣ်သးန့ၣ် ဖဲတၢ်တနံၤညါအံၤလီၤ ဖဲ 19, 12, 2025 ကဘၣ်ဝဲဒၣ်ဖဲမုၢ်ဃ့လီၤ 4 နၣ်ရံၣ် 45 ပနံး ဖဲတနံၤညါအံၤလီၤ. တၢ်လီၢ်တၢ်ကျဲသဝီဃီန့ၣ်ဒီး ကိးဝဲဒၣ်လၢ บ้านบ่ออุ่น หมู่ที่ 8 ตำบลบ้านแร่ อำเภอเขวาสินรินทร์ ဝံသးစူၤ จังหวัดสุรินทร์ တဲဝဲဒၣ် လၢန့ၣ်တကပၤန့ၣ် ပှၤသဝီဖိအဂၤလၢကယၤဒီးတဲဝဲဒၣ် ယိၤတဲဝဲ แตกตื่น တၢ်လၢ แตกตื่น န့ၣ် ပှၤမၤသးသူၣ်ပိၢ်သးဝးသူၣ်ကနီၤသးကနီၤထံၣ်ဝဲဒၣ် တၢ်တဖျၢၣ်န့ၣ် ဟဲယူၤလီၤဝဲဒၣ်န့ၣ် ဘူးထီၣ်ဘူးထီၣ်ဘူးထီၣ်ကလာ် လဲၤလီၤတဲာ်ဝဲဒၣ်လၢသဝီအခံလီၤန့ၣ် ကဲထီၣ်တၢ်ဖုးသံပျီၢ်ဂီၤလၢပှၤဒူဖိပှၤသဝီဖိသ့ၣ်တဖၣ်အဂီၢ် ဝံၤဘျီန့ၣ်ဒီး ကရီလဲၤကွၢ်ဝဲဒၣ် ဝံၤဘျီန့ၣ် တဲဝဲဒၣ်ဂုာ်န့ၢ်မးဝဲဒၣ်တၢ်ကံးညာ် လၢအအိၣ်ဝဲဒၣ်လၢမ့ၣ်ပိူၤတဖျၢၣ်အခံ လၢဘၣ်တၢ်စၢဃာ်ဝဲဒၣ်န့ၣ်လီၤ. ဒီးတယာ်ဝဲဒၣ်တဲဝဲဒၣ်တၢ်ကံးညာ်လၢဘၣ်တၢ်စၢဃာ်ဝဲဒၣ်န့ၣ်ဒုး ကမ့ၢ်လဲၣ်ဆောင် ကမ့ၢ်တၢ်ဟ့ၣ်လၢပှၤလၢအဒွဲၣ်ထီၣ်ဝဲဒၣ် ဒီးနာ်ဝဲဒၣ်လၢဖဲမ့ၣ်ပိူၤလဲၤလီၤတဲာ်အလီၢ်န့ၣ်ဒီး ကကဲထီၣ်ဝဲဒၣ်ပှၤသဝီဖိလၢ မ့ၣ်ပိူၤလဲၤလီၤတဲာ်အလီၢ်အတၢ်န့ၣ်လီၤ. ယိၤအတယာ်တၢ်အံၤဖးဘၣ်ညါက့ၤနၤ တဲဝဲဒၣ်ကကါအံၤ ก่อนตกลงบริเวณท้ายหมู่บ้าน ท่ามกลางความตกใจและความสงสัยของชาวบ้านที่รีบวิ่งไปมุงดูและแย่งเสื้อผ้า คาดว่าเป็นของรางวัลที่มากับคมดังกล่าว အိ တၢ်ကူတၢ်ကၤဃီတဲဝဲဒၣ် တၢ်ကူတၢ်ကၤလၢဘၣ်တၢ်စၢထီၣ်ဃာ်ဝဲဒၣ်လၢ မ့ၣ်ပိူၤအလီၢ်ခံန့ၣ် ပှၤသဝီဖိသ့ၣ်တဖၣ်ကရီလဲၤဂုာ်န့ၢ်မးဝဲဒၣ်န့ၣ်လီၤ. တဲဝဲဒၣ်အဝဲအံၤမ့ၢ်ဝဲဒၣ် လဲၣ်ဆောင် တၢ်ဟ့ၣ်န့ၣ်လီၤ. ဒီးပကွၢ်လၢတၢ်ဂီၤပူၤဒုး ပှၤကညီနီတယာ် ပှၤတလီၤပှၤသံတဖျၢၣ်တပြံကီးဘၣ် မ့ၣ်ပိူၤတဖျၢၣ်အံၤန့ၣ် ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ်လၢ ထံၣ်ဘၣ်ဝဲဒၣ်လၢမ့ၣ်ပိူၤတဖျၢၣ်အံၤန့ၣ်ဒီး မ့ၢ်ဝဲဒၣ်မ့ၣ်ပိူၤလၢဘၣ်တၢ်ဒွဲၣ်ကဲၤထီၣ်ဝဲဒၣ်အခံပူၤဒီးမ့ၣ်အူ ဝံၤဘျီန့ၣ်ဒီးယူၤထီၣ်ဝဲဒၣ် ဝံၤဘျီန့ၣ် တဲဝဲဒၣ်လၢမ့ၣ်ပိူၤတဖျၢၣ်အကပၤအံၤန့ၣ်ဒီး အိၣ်ဝဲဒၣ်ဒီးနီၣ်တယၢ်တဘ့ၣ်အဂီၤ ကဲဝဲဒၣ်မုၢ်ဟဲထီၣ်အဂီၤ ဝံၤဘျီန့ၣ်ဒီး အိၣ်စ့ၢ်ကီးဒီးအလွဲလါ အလွဲဝါ ဒီးအလွဲဂီၤ, ဒီးတဲဝဲဒၣ်နီၣ်တယၢ်တဘ့ၣ်အံၤန့ၣ် လီၤဂာ်ဝဲဒၣ်ဒီးပှၤကညီအနီၣ်တယၢ်, ပှၤကညီန့ၣ်မ့ၢ်ဝဲဒၣ်ပှၤတကလုာ်လၢအအိၣ်ဝဲဒၣ်လၢကီၢ်ပယီၤပူၤ, ဒီးဘၣ်တနီၤနီၤအိၣ်စ့ၢ်ကီးဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ်လီၤ. အဝဲကွဲးဝဲဒၣ်ကကန့ၣ်လၢယိၤကျိာ်န့ၣ် ကွဲးဝဲဒၣ်လၢ ภายในและรอบตัวโคม มีลายดวงอาทิตย์แผ่รัศมี แถบสีฟ้า ขาว แดง တဲဝဲဒၣ် แบบชนเผ่า ชนชาติกะเหรี่ยง ซึ่งอาศัยอยู่ในเมียนมา และบางพื้นที่ของไทย တယာ်ဝဲဒၣ်ဘၣ်ဂ့ၤကတၢၢ် ဒီးကွဲးဝဲဒၣ်လၢခိၣ်တီ တကွဲးလၢပှၤကညီနီၣ်တယၢ်မးလဲၣ်. ဝံၤဘျီန့ၣ် တဲဝဲဒၣ် มักจะพบในงานวัฒนธรรม งานบุญ หรือใช้ตกแต่งโคมบอลลูนขนาดใหญ่ ติดอยู่หลายจุด รวมถึงเสื้อผ้าขาวม้าจำนวนมาก นับร้อยผืน ผูกติดกับโคม สร้างความแปลกใจให้กับผู้พบเห็นเป็นอย่างยิ่ง တဲဝဲဒၣ်စံးကအံၤ အမ့ၣ်ပိဖးဒိၣ်ဒ်အံၤန့ၣ်ဒီး တဲဝဲဒၣ်ဘၣ်တၢ်သူဝဲဒၣ်လၢ မူဝိၤပွဲဧိၤ အဆၢကတီၢ်ခါ တဲဝဲဒၣ်စံးကန့ၣ်န့ၣ်, ဒီးဝံၤဘျီန့ၣ်ဒီး တဲဝဲဒၣ်လၢအမ့ၣ်ပိအခံန့ၣ်ဒီး ဘၣ်တၢ်စၢဃာ်ဝဲဒၣ်ဒီးဆ့ကၤဧိၤ ဖးကမၣ်သ့ၣ်တဖၣ်ဧိၤ အဘ့ၣ်လၢကယၤ တဲဝဲဒၣ် အဘ့ၣ်လၢကယၤ စၢထီၣ်ဝဲဒၣ်လၢမ့ၣ်ပိတခါအံၤန့ၣ် အလီၢ်ခံန့ၣ်, အဃိသတးန့ၣ်ဒီး တဲဝဲဒၣ်တၢ်ဝဲအံၤန့ၣ်ဒီး မ့မ့ၢ်လၢပှၤကညီကျါန့ၣ် တမ့ၢ်တၢ်ယိယိမး ပကတဲတ့ၢ်မးလၢ ပှၤထံၣ်ဘၣ်ဝဲဒၣ်လံဒ်န့ၣ်မး, မ့မ့ၢ်လၢယိၤဖးယံၤစးအဃိဃီဒီး တထံၣ်ပှၤကညီမ့ၣ်ပိယါနီၢ်ခီ တၢ်ဃိဒၣ်ပှၤ သူၣ်ပိသးဝး သူၣ်ကနီၤသးကနီၤရၤမးဒီသဝီ တဲဝဲဒၣ် ပှၤလၢကယၤန့ၣ် အသးကနီၤမးန့ၣ်လီၤ. ကွဲးဝဲဒၣ်စံးကအံၤ သဝီသးပှၢ်န့ၣ် အမံၤဝဲဒၣ်လၢ สมโพธิ มีสติ ကဲဝဲဒၣ်ဘီအူအသဝီသးပှၢ်, အဝဲကွဲးလီၤဝဲဒၣ်အသးဒီးအဖိလံၤန့ၣ် အဂၤလၢကယၤတဲဝဲ လဲၤနုာ်လီၤကွၢ်ဝဲဒၣ်မ့ၣ်ပိဟဲလီၤတဲာ်အလီၢ်န့ၣ်, ဖဲန့ၣ်န့ၣ် တဲဝဲဒၣ်လၢ ผู้ใหญ่บ้านให้ข้อมูลว่า ชาวบ้านเห็นโคมไฟยักษ์ลอยมาอย่างช้าๆ ก่อนจะร่วงลงท้ายหมู่บ้าน သဝီသးပှၢ်န့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲသးပှၢ်သဝီဖိထံၣ်ဝဲဒၣ်လၢမ့ၣ်ပိဖးဒိၣ်တဖျၢၣ်အံၤန့ၣ် ဟဲယူၤဝဲဒၣ်ကယီကယီလီၤ တၢ်အမ့ၣ်အူလၢာ်လံ ဆိကမိၣ်သး အမ့ၣ်အူလၢာ်န့ၣ်ဒီး အခီပညီ ကလံၤကၠီၤန့ၣ် န့ၢ်တုၤဖဲန့ၣ်လီၤ. တဲဝဲဒၣ်ဟဲလီၤဝဲဒၣ်ကယီကယီဘျီန့ၣ်ဒီး လဲၤလီၤတဲာ်ဝဲဒၣ်လၢသဝီအခံဒးန့ၣ် ทำให้เกิดความโกลาหลในช่วงแรก ပှၤမ့မ့ၢ်တိခိၣ်န့ၣ်ဒုး တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒုး ခးဟ့ခးဟိဖုသံပျီၢ်ကရၤမး แต่เมื่อเข้าไปดูใกล้ๆ พบว่าเป็นเพียงโคมไฟขนาดใหญ่ ไม่มีวัตถุอันตราย တုၤမ့ၢ်လၢပှၤလဲၤကွၢ်ဝဲဒၣ် ဘူးဘူးဘျီန့ၣ်ဒီး ထံၣ်ဘၣ်ဝဲဒၣ်လၢအဝဲအံၤ မ့ၢ်ဒၣ်မ့ၣ်ပိ ခီလီၤလီၤလီၤ တၢ်လီၤပျံၤလီၤဖုး တၢ်စုၣ်တၢ်ပျၢ်တၢ်လၢအကဲၤထီၣ်အပိၢ်ထီၣ်မၤသံတၢ်တအိၣ်နီတမံၤဘၣ်န့ၣ်လီၤ. တၢ်တခါအံၤ တၢ်ဖး surprise ညါနၤနီၤ ပှၤကညီ လဲၤဆှၢန့ၢ်ဝဲဒၣ်ယိၤဖးအံၤစးလၢဖးကမၣ်ဒီးဆ့ကၤ ကညီနံၣ်ထီၣ်သီတၢ်ဟ့ၣ်နီၤ. ဝံၤဘျီန့ၣ်ဒီး ကွဲးကဒီးဝဲ เบื้องต้นคาดว่าอาจจะเป็นโคมที่ถูกปล่อยจากการจัดงานหรือกิจกรรมบางอย่าง ก่อนลอยข้ามพื้นที่มาลงในหมู่บ้านดังกล่าว တယာ်ဝဲတဲဝဲဒၣ်လၢဘၣ်တဘၣ်မ့ၣ်ပိဖးဒိၣ်တဖျၢၣ်အံၤန့ၣ်ဒီး တၢ်ကဒွဲၣ်ထီၣ်ဝဲဒၣ်လၢတၢ်မၤမူးမၤပှဲၤတခါခါ ဝံၤဘျီန့ၣ်ဒီးယူၤထီၣ်ဝဲ ဒီးဟဲလီၤတဲာ်ဝဲဒၣ်လၢတၢ်လီၢ်ဖဲအံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ပှၤသဝီဖိတနီၤန့ၣ်ဒီး ဟံးန့ၢ်ဝဲဒၣ်ဖးကမၣ် ဟံးန့ၢ်ဝဲဒၣ်ဆ့ကၤ နီၤလၢဘၣ်တၢ်စၢထီၣ်ဝဲဒၣ်လၢမ့ၣ်ပိအလီၢ်ခံသ့ၣ်တဖၣ်န့ၣ် ပာ်က့ၤဝဲဒၣ်ဒ်အမ့ၢ်တၢ်သ့ၣ်နီၣ် ပယီၤကိးဝဲဒၣ်လၢအမတ်တယၣ် ဝံၤဘျီန့ၣ်ဒီး တဲဝဲဒၣ်လၢ ขณะที่ผู้ใหญ่บ้านได้ขอความร่วมมือให้ช่วยกันเก็บกู้โคม พร้อมรายงานเหตุการณ์ไปยังผู้บังคับบัญชา เพื่อรับทราบและตรวจสอบเพิ่มเติม အဃိသတးဒီးန့ၣ်ဒီး သဝီသးပှၢ်န့ၣ်ဒီး တဲဝဲဒၣ်ကဲ သုထၢန့ၢ်တၢ်ကူတၢ်ကၤ ဖးကမၣ် မ့တမ့ၢ်ဝံၤဘျီန့ၣ်ဒီး ပကထၢစၢၤကဒါက့ၤ မ့ၣ်ပိတဖျၢၣ်အံၤ ကၠီၤမုၢ်ဧါမး ပကထၢက့ၤပာ်ကဒါက့ၤလၢအလီၢ်ဘၣ်ဝံၤဘျီန့ၣ်ဒီး အဝဲကဒုးသ့ၣ်ညါစ့ၢ်ကီးဝဲဒၣ်ပှၤဘၣ်မူဘၣ်ဒါ လၢတၢ်ဖီခိၣ်န့ၣ်လီၤ. ကွဲးက့ၤဝဲဒၣ်လၢအကတၢၢ်တဲဝဲ เหตุการณ์ครั้งนี้ แม้ไม่มีผู้ได้รับอันตราย แต่สร้างความฮือฮา และความตื่นตระหนกให้กับชาวบ้านทั้งหมู่บ้านอย่างไม่เคยเกิดขึ้นมาก่อน တဲဝဲဒၣ်လၢတၢ်ဂ့ၢ်တၢ်ကျိၤ တၢ်ကဲထီၣ်သးတဘျီညါအံၤန့ၣ် တၢ်ဘၣ်ဒိဘၣ်ထံး လၢပှၤသူဖိပှၤသဝီဖိသ့ၣ်တဖၣ်အဂီၢ် တၢ်လီၤဘၣ်ယိၣ်တအိၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ကဲထီၣ်မးတၢ်ဂ့ၢ်တၢ်ကျိၤတခါလၢဟုဟါဟါ တထံၣ်ဘၣ်နီတခ့နီတခီၣ်ဘၣ် ကကန့ၣ်မး. အဃိသတးဒီးန့ၣ် တဲဝဲဒၣ်တၢ်ဒ်အံၤသ့ၣ်တဖၣ်န့ၣ်ဒီး တကဲထီၣ်ဘူးအသးဒီး ပှၤသဝီဖိဖဲဖဲအံၤနီတခ့နီတခီၣ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ပှၤလၢအဆိးထီၣ်မ့ၣ်ပိၢ်တဖျၢၣ်အံၤမ့ၢ် အကစူၤအကစၢ်ကွၢ်ယတၢ်ကစီၣ်အိၣ်တဂၤဂၤဧါ, ယကဖှိၣ်လီၤတွဲတၢ်ဂီၤနီၤ, နီၢ်ကီၢ်လၢအတၢ်ကစီၣ်အခိၣ်တီလံ ယကဖှိၣ်လီၤတွဲတၢ်ဂီၤမး. အဃိသတးဒီးန့ၣ်ဒီး အဝဲမ့ၢ်သ့ၣ်ညါဘၣ်ဖုးတၢ်လီၢ်တၢ်ကျဲလၢပှၤပျၢ်ထီၣ်မ့ၣ်ပိၢ်အလီၢ်တခါအံၤတဂၤဂၤဒီး ဒုးသ့ၣ်ညါလီၤသးက့ၤ ပကဟ့ၣ်ခီဟ့ၣ်နီၤလီၤပသး ပကတဲကျၢၤလီၤပသးန့ၣ်လီၤ. အဝဲအံၤဒီးမ့ၢ်ဝဲဒၣ်ပှၤကညီအမ့ၣ်ပိၢ်နီၤ, တၢ်လၢမ့ၣ်ပိၢ်န့ၣ် ကိးလီၤဝါကိးဝဲဒၣ်လၢ sky lantern နီၤ, ယဃုပၠးကွၢ်လၢ အဝဲကညီ dictionary လံ sky lantern န့ၣ် တအိၣ်ဘၣ်နၤ, အဝဲတၢ်ကတိၤလၢပှၤကညီကျိာ်တအိၣ်ဘၣ်. အဃိသတးဒီး ယကတဲပၠးလၢပှၤကညီကျိာ်တဘၣ်ယံဘၣ်, ယကိးညါလၢမ့ၣ်ပိၢ်န့ၣ်လီၤ. ပှၤဒွဲၣ်ထီၣ်ပှၤပျၢ်ထီၣ်ဝဲဒၣ်န့ၣ် တၢ်တခါန့ၣ်နီၤ. ဒုးသ့ၣ်ညါလိာ်သးထဲထဲအံၤလီၤ. တၢ်ဘျုး.